လၢအဂ့ၤ ဒီပုၢ်ဝဲၢ်ကညီဖိ ကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံၤ, ယအိၣ်ဒီးတၢ်ကစီၣ်တခါနီၤ ပာ်လီၤဝဲဒၣ်ဖဲ တဟါညါအံၤ 5 နၣ်ရံၣ် 46 မံးနံး, ယဆိကမိၣ်သးမ့ၢ် လၢယိၤတၢ်ကစီၣ် ဒုးကဟးထီၣ်ဒၣ်ကွၢ်ဝဲဒၣ်လၢ မၤတံၤ online နီၤ, အခိၣ်တီန့ၣ် ကွဲးလီၤဝဲဒၣ်ဃိကါတခိၣ်တဲဝဲဒၣ် အဝဲအိၣ်ပတုာ်ဝဲဒၣ်လၢကျဲဃၢၤဖဲ ကီၢ်ပယီၤဒီးယိၤကီၢ်ဆၢ ဒီးထံၣ်ဝဲဒၣ် ခါဘံၣ် ခါပဲန့ၣ် ပကိးညီနုၢ်လၢပသ့ၣ်ညါခါပဲ ခံခိၣ်ဒီး ကျိချံန့ၣ် ဒီဒူၣ်တဲဝဲဒၣ်နီၤ, ဒီးဃိဝဲဝံၤန့ၣ် ထံၣ်ဝဲဒၣ် တၢ်ဂီၤလဲၤမၤအခးတဘ့ၣ်န့ၣ် မ့ၢ်ဝဲဒၣ်သုးလီၢ်လံၤ အတၢ်နီၤ, ပကလဲၤကွၢ်ဘၣ်တၢ်ကစီၣ်မ့ၢ်ကွဲးဝဲဒ်လဲၣ် တၢ်ပဝး ဘၣ်ဒီးတၢ်ဆဲးတိကဘၣ်အိၣ် ဒီး 22 သီ တနံၤညါနီၤ ကီၢ်ကရီတီဆီဒီ နီၣ်ဂံၢ် 3, 4, 6 လၢမဲဆီးပူ အဝဲဒၣ် အခိၣ်တဂၤန့ၣ် မံၤဝဲဒၣ်လၢ พลตำรวจโท နီၤ พันตำรวจโท อัครพล ฤทธิ์เลื่อน နီၤ အဝဲဒၣ်န့ၣ် မ့ၢ်ဝဲဒၣ် တီဆီဒီ 346 အခိၣ်ဖဲမဲဆီးအပူၤန့ၣ် အဝဲ ပတဲယၤလဲၣ် ပာ်ဖှိၣ်ထီၣ်လိာ်သးဒီး သုးရၣ်ဆမနူ နီၤ หน่วยเฉพาะกิจราชมนู ဒီးပၢၤကီၢ်လၢဝ့ၢ်မဲဆီးကွဲးလီၤဝဲဒ်န့ၣ် ဒီးပာ်ဃုာ်ဒီး company ကါ บริษัท လၢပှၤလဲၤငါဒီးကါန့ၣ်နီၤ ခီပညီပှ့ၤတတူၢ်ဒံးဘၣ် ဘၣ်လီၤတလါတလါနီၤ finance နီၤ บริษัท finance အဝဲဒၣ်မၢဝဲ finance န့ၣ် အိးထီၣ်န့ၢ် အကါတခိၣ်န့ၣ် ဒီးမၤကွၢ်ဝဲဒၣ် ကါလၢအမံၤလၢ အမျိုးအစားလၢ Toyota နီၤ Fortuner สีน้ำเงิน နီၤ အလါဟ့ အဝဲ အလံာ်အလဲၢ်ခီန့ၣ် မ့ၢ်ဝဲဒၣ်ဖဲအိၣ်ဝဲဖဲ ဝ့ၢ်လၢဟ့ၣ်လီၤ ဖဲမဲဆီးဃ့ၢ်ဝီအံၤ အဃိသတးန့ၣ် တဲဝဲဒၣ်ဖဲလၢပှၤဘၣ်မူဘၣ်ဒါ အဝဲတီဆီဒီမး ပကတဲမး ชุดเฉพาะกิจ กองร้อย 346 နီၤ 346 မဲဆီး အဝဲ ออกลาดตระเวนไต่เกยา နီၤ ဟးကွၢ်တၢ်ဖဲ ဟးကွၢ်ဝဲလၢပှၤဘုခ့ကျိာ် မတၤဒ်လဲၣ် ပှၤနွဲၣ်သ့ၣ်ကျိာ်ကျဲ ဟးလၢ ထံဆၢကီၢ်ဆၢသ့ၣ်တဖၣ်လၢပှၤသူၣ်အီၣ်တၢ်ဖျးအီၣ်တၢ်သ့ၣ်တဖၣ်န့ၣ် တဲဝဲဒၣ် တၢ်လီၢ်တၢ်ကျဲန့ၣ် ဖဲဝဲမဲၢ်ကူးလူၤ หมู่ 1 မဲၢ်ကူး မဲၢ်ဆီး ပကတဲမးလၢဖုၣ်နီၤ ဒီးတၢ်မဲၢ်ကူးဒီးတၢ်အိၣ်ဖဲမဲၢ်ဆီးဃၢၤန့ၣ်လီၤ. ဒီး ထံၣ်ဝဲဒၣ်ကါတခိၣ်နီၤ တၢ်အိၣ်ပတုာ်ဝဲဒၣ်လၢကျဲဃၢၤတစဲးနီၤ ကၠီၤစူၤဝဲဒၣ်ဒီးကီၢ်ပယီၤ လၢကညီကီၢ်တပၤန့ၣ် အမ့ၢ်န့ၣ် 800 တတုၤ 1 ကံလိဘၣ်. ဒီးကွၢ်ဝဲဒၣ်တၢ်လီၤဆီလီၤလးဘၣ်မဲာ်လၢတၢ်ကစီၣ်န့ၣ် တဲဝဲဒ်န့ၣ် ဒီးကွၢ်စူၣ်ဃီၤဝဲဒၣ်လၢ အဝဲမဲၢ်ကလးကိပူၤလၢကါကိပူၤန့ၣ် ထံၣ်ဝဲဒၣ်တၢ်လီၤဆီတခါန့ၣ် လီၤဂာ်မးလၢကျိဒုးသုးတဲဝဲဒၣ် လီၤဂာ်မးလၢကျိဒုးသုး ဒီးတထံၣ်ဃီန့ၣ် အဝဲဆဲးအိၣ်ဝဲဒၣ်ပၢၤကီၢ်လၢဝ့ၢ်မဲၢ်ဆီး ဒီး ပၢပြး ฝ่ายปกครอง နီၤ ပၢပြးလၢ อำเภอ သ့ၣ်တဖၣ် ဒီးသုးသ့ၣ်တဖၣ် ဟဲဒီးပၢၤဃာ်ဒီးသ့ဃာ်ဝဲကါတခိၣ်ဒီးတထံၣ်ဝဲဒၣ်ကါအကစၢ်ဘၣ်နီၤ တဲဝဲဒၣ်ဒ်န့ၣ်. တၢ်နီၢ်ကီၢ်တၢ်ဂ့ၢ်တၢ်ကျိၤန့ၣ် ကဲထီၣ်သး ဖးယံာ်လံတၢ်ကစီၣ်ဒီးလီၤခါအံၤ လၢ 17 သီလံ တၢ်ကစီၣ်ဒုးလီၤဝဲခါအံၤနီၤ ဒီးဖဲလၢတၢ် သမံသမိးကွၢ်ဝဲကါတခိၣ်အပူၤန့ၣ် တဲဝဲဒၣ်ထံၣ်ဝဲခါပဲ ခံခိၣ်နီၤ အယိယိတခိၣ် ခီပညီဖးထီတခိၣ်ဒီး အဝဲတခိၣ်န့ၣ် ဘီးကၢ်ချံးအီၤန့ၣ် ဒီပုၢ်ဝဲၢ် သ့ၣ်ညါလီၤ အဝဲဒၣ်န့ၣ်ဒီး ကျိချံန့ၣ် အဖျၢၣ် 500 အိၣ်လၢအဒၢးအပူၤ အဖး 10 တဲဝဲဒၣ်နီၤ အဖးဖိန့ၣ်အီၤ ဒီးလၢအကၢ်ဃၢၤသ့ၣ်တဖၣ် အအိၣ်လၢကျိဆၣ်ချံဒၢးအပူၤန့ၣ် အိၣ်ဒံးဝဲဒၣ်န့ၣ်လီၤ. ဒီးအဝဲ ပၢၤကီၢ်န့ၣ် ဟံးန့ၢ်ဝဲဒၣ် ကျိသ့ၣ်တဖၣ်အံၤ ဒီးကျိချံသ့ၣ်တဖၣ်အံၤ က့ၤဒီး ဟံးဝဲဒၣ်တၢ်မူးတၢ်ရၢ်န့ၣ်လီၤ. အဃိန့ၣ် ဒုးကွၢ်ဒီပုၢ်ဝဲၢ်လၢအတၢ်ဂီၤယဲၢ်ပှၤလီၢ်ကီၢ်ဒိၣ်တဲာ်န့ၣ် တၢ်ပှၤ တၢ်အံၤပှၤမၢလီၤလၢပှၤကက့ၤခးပယီၤသုနီၤ. ကျိခံခိၣ်ဘီးကၢ်ချံးအခံခိၣ်န့ၢ်တခိၣ်တန့ၢ်ဘၣ်တခိၣ်, တၢ်တဒူၣ်အံၤခါပဲဒူၣ်န့ၣ်နခးဘျၢက့ၤမးဒီး သူဘၣ်က့ၤနီၤ လၢဟးဆဲးအီၣ်ခးအီၣ်တၢ်ခါ ခးဘျၢက့ၤမး, ဒီးတဲဝဲဒၣ် ဖဲလၢတၢ်သမံသမိးအခါန့ၣ် တိဝဲဒၣ် ဒ်သိးယတဲန့ၣ်နီၤ, ဘၣ်ဆၣ်တထံၣ်ပှၤနီတဂၤဘၣ်နီၤ. လၢတၢ်ဃိဝဲဒၣ်ကါတခိၣ်အံၤတဘျီညါအံၤနီၤ တဲဝဲဒၣ်ထံၣ်ဝဲဒၣ်ကျိဒုးသုး ဒီးထံၣ်ဒီးဝဲလံာ်ဖိလဲဖိ လၢအမံၤအသၣ်ဒ်လဲၣ် ပှၤတဂၤအံၤမ့ၢ်ဝဲဒၣ်သုးလီၢ်လံၤထွဲးနီၤ. တမံၤကဒီးန့ၣ် ထံၣ်ဝဲဒၣ်အတၢ်ဟးထီၣ်ဟးလီၤ ခီဝဲဒၣ်ဟီၣ်ကဝီၤဝဲအံၤန့ၣ် အိၣ်ဒီးအလံာ်အလဲဒီး နုာ်လီၤဝဲဒၣ်လၢသုးကလၢၤအပူၤလၢ နုာ်လီၤဝဲဒၣ်လၢသုးကလၢၤပူၤ လၢယိၤသုးကလၢၤပူၤ ဒီးအမံၤန့ၣ် ဘၣ်တၢ်ကွဲးလီၤဝဲလဲၤမး ဝဲနုာ်ဟးထီၣ်မး ပကတဲမးလိၤလိၤဒ်န့ၣ် အဝဲအိၣ်ဝဲဒၣ်လၢသုးက့သၢနီၤ. ခါအံၤန့ၣ် တဲဝဲတဘၣ်ဃးဒီးသုးက့လၢၤဘၣ် တၢ်ဟးထီၣ်လံမး ဒီးမံၤဝဲဒၣ်လၢမၢ်ပိာ်ဘၣ်ပဆါဆိပူၤန့ၣ် ယိၤယုတ်န့ၣ်လီၤ တဲဝဲဒၣ်နီၤ. အအိၣ်ဝဲဒၣ်လၢဖ့ၣ်ဆဘူၣ် လၢကီၢ်ရ့ၣ်ဖ့ၣ်ဆဘူၣ်န့ၣ် ဒီးမ့မ့ၢ်ကါ Fortuner တခိၣ်အံၤ အဝဲအိၣ်ဒံးဝဲဒၣ်လၢ company finance နီၤ အတၢ်ထီၣ်ဒံၣ်ထီၣ်ကမၣ်ပူၤဒံး ခီဖျိလီၤဝဲတတူၢ်ဒံးဘၣ်. အဃိသတးန့ၣ် အဝဲဆဲးကျိးဝဲဒၣ် finance ဖဲမဲၢ်ဆီး လဲၤကွၢ်စူၣ်ဝဲလၢ Toyota finance နီၤ လဲၤကွၢ်စူၣ်ဝဲဘျီန့ၣ် ဒီးမၢဝဲ အတၢ်မၤကွၢ်ကးကးနးနး တဲဘၣ်ဝဲဒီး အလံာ်မဲာ်ဖျၢၣ်အနီၣ်ဂံၢ်မတၤဒ်လဲၣ်န့ၣ် ပှၤသ့ၣ်ညါတထံၣ်ဃီဒီး ပှၤလဲၤကၠီဝဲသီးခွဲးလီၤဆီဆီလၢအအိၣ်လၢ company အပူၤ တဘျီဃီန့ၣ် အိးထီၣ်န့ၢ်ဝဲဒၣ် ပှၤဘၣ်မူဘၣ်ဒါသ့ၣ်တဖၣ် ဒီးပှၤဘၣ်မူဘၣ်ဒါသ့ၣ်တဖၣ်ဒီးဃိဝဲဒၣ် လၢကါပူၤဒီးသ့ဝဲဒၣ်တၢ်ခဲလၢာ်ခဲဆ့ဒီးဟံးဝဲဒၣ်ပှၤတဂၤအံၤအတၢ်ကမၣ် မ့ၢ်ဟဲအၢၣ်လီၤသးလံဧါ တဟဲအၢၣ်လီၤသးဒံးဘၣ်ဒုးတသ့ၣ်ညါဘၣ်နီၤ. လဲၤက့ၤလၢတၢ်ပဲာ်ထံနီၤဖး တၢ်ပဲာ်ထံနီၤဖးန့ၣ် မ့ၢ်ဝဲဒၣ် တမ့ၢ်တၢ်လၢတဝဲတဲက့ဘၣ်, အဝဲတၢ်လၢယပဲာ်ထံနီၤဖးန့ၣ် ကမ့ၢ်ဝဲကအိၣ်ဒီးတၢ်ဆဲးတိ ကါတခိၣ်လဲၤကၠီၤဖဲန့ၣ်ဒီး ပှၤကဆဲးဖိအိၣ်ပၢၤကီၢ်လၢအမ့ၢ်တီဆီဒီသ့ၣ်တဖၣ် ဒီးတၢ်တၢၣ် အခီပညီပှၤသ့ၣ်ညါဝဲလၢပှၤတဂၤအံၤ ကဟဲကၠီၤကျိမးမးလီၤအဃိသတးန့ၣ် ပှၤဆဲးကျိးဝဲဒၣ်ပၢၤကီၢ် ဒီးပၢၤကီၢ်န့ၣ်သ့ၣ်ညါဝဲတဘျီဃီ, နကလဲၤဘၣ်ဆၢဘၣ်တီၤမး ကၢတလၢလၢပှၤကျိာ်ပူၤန့ၣ် လၢကျဲ လၢပှၤ သူၣ်အီၣ်ဖျးအီၣ်တၢ်ပူၤလၢခံလၢညါဒီး နတလဲၤမးန့ၣ်နီၤ, ကလဲၤသးဒ်န့ၣ်, ဘၣ်မနုၤလဲၣ် ဟီၣ်ကဝီၤဝဲဖဲန့ၣ်န့ၣ် တမ့ၢ်တၢ်ဒုးထီၣ်ဘၣ်, တၢ်ဒုးတၢ်ယၤတထီၣ်ဘၣ်, မ့မ့ၢ်လၢ အသူမှဲနံၤ ဒီတဘိညါန့ၣ် အဝဲဒၣ်န့ၣ် ကျဲခီသ့ၣ်တဖၣ်န့ၣ် အိၣ်ဒီး သုးသ့ၣ်တဖၣ်အိၣ်ခိးပာ်တၢ်လံ, အဝဲဒၣ်တၢ်လၢယပဲာ်ထံနီၤဖးန့ၣ် ကဘၣ်အိၣ်ဒီးတၢ်ဆဲးတိမူမူနီၢ်နီၢ်န့ၣ်လီၤ. ခံမံၤတမံၤန့ၣ် ကျိခံခိၣ်ဒီးကျိဆၣ်ချံသ့ၣ်တဖၣ်န့ၣ် အဝဲန့ၣ် ကဘၣ်တၢ် order အီၤလၢပှၤတနီၤနီၤ တဒူၣ်ဒူၣ်ဧါ သ့ၣ်ညါဘၣ်, ဒီးကက့ၤသူတၢ်မတၤဒ်လဲၣ် ဒီးတၢ်ကဟုကယာ်ဒီသဒၢအသးနီၤ ကမ့ၢ်ဝဲဒ်န့ၣ်, ဒီးမ့တမ့ၢ်ဘၣ်န့ၣ် ကဘၣ်ခးဝဲဒၣ် ကသူအီၤဝဲဒၣ်လၢတၢ်ခး ထီၣ်တၢ်ဒုးခးပယီၤဧါ ပတဲတဘၣ်ဘၣ်, မ့တမ့ၢ်ဘၣ်ကမ့ၢ် ပကတဲမးကမ့ၢ် သုး ခိးကီၢ်ဆၢအတၢ်မၢလီၤခီ တသ့ၣ်ညါဘၣ် သုးဖဲလဲၣ်တပၤတၢ်မၢလီၤ ပတယာ်တဘၣ်ဘၣ်တၢ်ခါန့ၣ်, ဘၣ်ဆၣ်သနာ်က့ ကမ့ၢ်ဝဲဒၣ်လၢကညီကီၢ်တကပၤမၢလီၤဝဲ မ့ၢ်ပှၤဖဲလဲၣ်တဒူၣ်လဲၣ်ဒုး အဝဲဒၣ်န့ၣ် တၢ်တပာ်ဖျါဝဲဘၣ်န့ၣ်လီၤ. အဃိသတးန့ၣ် တဲဝဲဒၣ်တၢ်လဲၤသ့က့ၤဝဲဒၣ်ကါဒီးကျိတဘျီညါအံၤ ကိးဝဲဒၣ်ဒီးပှၤမၤတၢ်ကစီၣ်န့ၣ်လီၤ. တဲဝဲဒၣ်ဒ်န့ၣ် ကိးဝဲဒၣ်ယိၤအတၢ်ကစီၣ်သန့ လဲၤကွၢ်လဲၤဒိတၢ်ဂီၤကးကးနးနး, ဒီးပမ့ၢ်ကွၢ်လၢတၢ်ဂီၤဒုး ပာ်ဖျါထီၣ်ဝဲဒုးတၢ်စ့စ့တမီၢ်န့ၣ်လီၤ. ဒီးတၢ်အဂၤတမံၤန့ၣ် ယဆိကမိၣ်လၢ ပတဲဒ်လဲၣ်နီၤ တၢ် ကၠီၣ်တဲၣ်ကိးဝဲ ขัดผลประโยชน์ နီၤ လိာ်ဆှၢကျိသ့ၣ်တဖၣ်န့ၣ် တဆဲးကျိးဝဲဒၣ် ပၢၤကီၢ်တဘှဲၣ်ဝဲဒၣ် ပၢၤကီၢ်ဘၣ် တၢ်ကျိခံခိၣ်ဒီး ဆၣ်ချ့ယၤနဘှဲၣ်ကဒီးတဘျီ နဘၣ်ဟဲကၠီဖးယံၤဖးယီၤဘျီ နဒွးတကဲလၢၤဘၣ်နီၤ ဒီးမ့မ့ၢ်လၢကါတခိၣ်န့ၣ် အဝဲ company သ့ကဒါက့ၤဝဲမ့ၢ်နီၤ บริษัท finance န့ၣ် ဟံးကဒါက့ၤဝဲဒၣ် ဘၣ်မနုၤလဲၣ် အပှ့ၤတတူၢ်ဒံးဘၣ် Fortuner ဒီးအပှ့ၤဒိၣ်တၢ်ဃီ အဝဲန့ၣ်တကကွဲၢ်ဘျဲၣ်လီၤ လၢက့ယိၤ ပှၤလၢအအိၣ်ဒီးမံၤဒီးသၣ်အိၣ်ဒီးလီၢ်ဒီးလၤန့ၣ် မၤသးပှ့ၤဝဲညီတစဲး လီၤဝဲတလါတဘျီတလါတဘျီ မ့မ့ၢ်ပှၤသဝီဖိန့ၣ် အဝဲဒၣ်အတၢ်ဟဲနုာ်က ကဘၣ်အိၣ်လီၤတံၢ်လီၤဆဲးမး ပှၤကဟ့ၣ်နၤ အဃိန့ၣ် မ့မ့ၢ်ကါတခိၣ်အံၤဒီး လီၤဝဲ မ့ၢ်န့ၢ်အါလံအိၣ်တီၢ်က့ၤလၢစှၤဒီး အဝဲပှၤတဂၤအံၤ သုးလီၢ်လံၤတဂၤအံၤ စိဝဲန့ၣ် ယိၤသုးလီၢ်လံၤတဂၤနီၤ. ဒီးတၢ်တခါန့ၣ်ဒီး မ့ၢ်ပှၤမၢလီၤဖဲလဲၣ်တကပၤလဲၣ်ဒီး ပတသ့ၣ်ညါဘၣ် နာ်က့ဒီး မ့ၢ်လဲၤဃီၤတုၤလၢ ဝါဘးခီတကပၤလၢကညီကီၢ်စဲၣ်ဒီး ဆိကမိၣ်သးလၢကကဲဘျုးဝဲဖးဒိၣ် လဲၤဃီၤတတုၤ ကွၢ်ဂ့ၤဒိၣ်မး ယကွၢ်ဃီၤတၢ်ကျိတဖၣ်ယခးဘၣ်က့ၤ ခးဘျၢဒိၣ်မးလီၤ. အဝဲန့ၣ်ခးဘျၢဒိၣ်မး တၢ်ဖိညီအီၣ်သ့ၣ်သၣ်လၢ ပဒဲးခံန့ၣ် စံၣ် လဲၤဃီၤဒ်အီၤန့ၣ် ခးလီၤတဲာ်တဒုလီၤ စံၣ်လီၤဒီး ကွ့ကွ့ကွ့ ခါလါန့ၣ် တထံၣ်ဘၣ်ဘၣ်ခံထံၣ်ပာ်အၢယလီၤ အဝဲဒၣ်န့ၣ် ကျိတဒူၣ်အံၤဖးဘျၢညါ အိၣ်ခ့ယါနီၤ မ့မ့ၢ်ဘၣ်ဖုး ပဒီပုၢ်ဝဲၢ်ကညီဖီၣ်စုကဝဲၤ တၢ်ဒီး ပကတဲမးလၢ ပသး ဘၣ်ဒိန့ၢ်ခဲက့ၤနီၤ သနာ်က့ခီဒီး ယဆိကမိၣ်သးလၢ ဆှၢမ့ၢ်တုၤမးကဟ့ၣ်စ့က့လီၤ ဆှၢမ့ၢ်တတုၤဘၣ်တဟ့ၣ်စ့ဘၣ်. တၢ်ကါအံၤတကလုာ်န့ၣ် ပှၤနဘၣ်မၢလီၤလၢပှၤဘၣ်မူဘၣ်ဒါမုၢ်နီၢ်လီၤ. ပှၤလၢ ခီဖျိတၢ်ဆဲးတိမ့ၢ်တအိၣ်ဘၣ်န့ၣ် တၢ်ဂ့ၢ်န့ၣ် တဖျါထီၣ်တသ့ဘၣ်လၢ တၢ်ဆိကမိၣ်ပူၤန့ၣ် အိၣ်ဝဲဒၣ်ဒ်န့ၣ်. အဃိသတးန့ၣ် တၢ်ထံဆၢကီၢ်ဆၢခဲခဲအံၤန့ၣ် တၢ်ဘၣ်ဂီၢ်ဖီးဒံတအိၣ်ဘၣ်ဒီး သူၣ်က့သးပှၢ်သဝီသးပှၢ်ဘံၣ်ဘၢလၢဒူသဝီပူၤ အဝဲသ့ၣ်တၢ်က့ၤကိးမုၢ်ဟါဒဲး ဟးယီၤဒီးအဘီကါဟါနၢ်တဂၤတခိၣ်တဂၤတခိၣ် အဃိသတးန့ၣ် လီၤမူဒါမးပကတဲနီၤ ဘၣ်တဘၣ်ကထံၣ်ဘၣ်ဖုးဝဲလၢမုၢ်ဆါခါ မ့တမ့ၢ်ဘၣ်ပှၤကျိာ်ကစၢ်ကထံၣ်ဘၣ်ဖုးဝဲ ကသ့ၣ်ညါဘၣ်ဖုးဝဲ ဒီးကတၢၢ်ဝဲဒၣ်လၢပၢၤကီၢ်ကဲထီၣ်ဝဲဒၣ်အသးသ့န့ၣ်လီၤ. တၢ်ဘျုးဒိၣ်မးလီၤ. ဆူတၢ်မၤနၢၤဖီတၢၢ် ပှဲၤဒီးတၢ်ယူးယီၣ်ပာ်ကဲဧါ တၢ်ဘျုး.